ဂီၤလၢအဂ့ၤ, ဂီၤလၢအဂ့ၤ, ဒီပုၢ်ဒီဝဲၢ်တံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤဒဲးနီၤ. တဂီၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ် လၢအကဲထီၣ်သးလၢယိၤကီၢ်တခါနီၤ. အနီၢ်ကီၢ်တၢ်ဂ့ၢ်တခါအံၤန့ၣ် ကဲထီၣ်သးပူၤကွံာ်ခံသီသၢသီလံ, ဘၣ်ထွဲဘၣ်ဃးလိာ်သးဒီးဒူၣ်ဖိထၢဖိတဒူၣ် နီၢ်ဒီမါဝၤခံဂၤ နီၢ်ဒီမါဝၤခံဂၤအံၤန့ၣ် ယကတဲပၠးဆိသုတစဲးဖိတချုးလၢယကမၤကဒါက့ၤတၢ်ကစီၣ်ပိာ်ထွဲတခါအံၤဘၣ်န့ၣ်ဒီး အဝဲနီၢ်ဒီမါဝၤခံဂၤ အကစီၣ်န့ၣ် အဝဲဟဲကဲထီၣ်ဝဲဒၣ်သးလၢတၢ်ကစီၣ်အပူၤဒ်အံၤ ခီဖျိလၢအဝဲဒၣ်တၢ်မုၣ်ပှၢ်တဂၤ မ့မ့ၢ်လၢအဝၤဒီး ပတတဲလၢအဂ့ၢ်ဘၣ်, ပကတဲဆိ တဲလၢအမါအဂ့ၢ်, အမါန့ၣ် ခီဖျိလၢအဝဲဒၣ် တၢ်အိၣ်ဆူၣ်အိၣ်ချ့တဂ့ၤဘၣ်, တၢ်ကစီၣ်န့ၣ် တဲဝဲဒၣ်ဒ်န့ၣ်, အဝဲဒၣ်အနီၢ်ကစၢ်တဲလိာ်သးလီၤ. တဲဝဲသးတၢ်အိၣ်ဆူၣ်အိၣ်ချ့တဂ့ၤဘၣ်, ဝံၤဘျီန့ၣ်ဒီး သးဖံးစၢၤမၤစၢၤ, သးမၤတၢ်လၢဒၢးပူၤလၢလီၢ်ပူၤတကဲလၢၤဘၣ်, ဝံၤဘျီန့ၣ်ဒီး သးအံးထွဲကွၢ်ထွဲက့ၤသးဝၤတဂၤ တန့ၢ်တသ့လၢၤစ့ၢ်ကီးဘၣ်, ခီဖျိလၢအဝဲအိၣ်ဒီးတၢ်ဂံၢ်စၢ်ဘါစၢ်လၢနီၢ်ခိတကပၤ, ပတီၢ်တုၤဒၣ်လဲာ်လၢပမ့ၢ်တဲတၢ်ကတိၤလၢလၢာ်န့ၣ် အတၢ်ဟူးတၢ်ဂဲၤတအိၣ်လၢၤဘၣ် တၢ်မုၣ်ပှၢ်တဂၤအံၤန့ၣ်, အဃိသတးဒီးန့ၣ်ဒီး အဝဲကူၣ်ထီၣ်ဖးလီၤဝဲဒၣ်ဒ်အံၤ, ကတိၤလီၤဝဲဒၣ်လၢ social media အပူၤ တဲဝဲဒၣ်လၢ သးကဃုန့ၢ်သးဝၤအမါဖိသၣ်တဘျီဃီန့ၣ်သၢဂၤ တဲဝဲ, သၢဂၤတပျၢ်ဃီတဲဝဲဒၣ်, ဒီးတဲလီၤဝဲဒၣ်ဒ်န့ၣ်ဘျီန့ၣ်ဒီး အိၣ်ဒီးတၢ်ဂ့ၢ်တၢ်ကျိၤကနၤလီၤ. တဲလီၤဝဲဒၣ်န့ၣ် ပှၤသၢဂၤလၢကဟဲကဲဝဲဒၣ်သးဝၤအမါဖိသၣ်န့ၣ် သးကဟ့ၣ်ဃုာ်အီၤဒီးလါလဲ, ခီပညီန့ၣ် အိၣ်ဒီးတၢ်ဘူးတၢ်လဲစ့ၢ်ကီး, ဘၣ်ဆၣ်နာ်က့ၤဒီးန့ၣ်ဒီး ကဘၣ်အဲၣ်သးဝၤမး တဲဝဲဒၣ်ဒ်န့ၣ်, ကဘၣ်အဲၣ်သးဝၤ, ကဘၣ်နၢ်ပၢၢ်သးဝၤ, ကဘၣ်ဖံးစၢၤမၤစၢၤတၢ် လၢဒၢးပူၤလၢလီၢ်ပူၤ ဒ်မါတဂၤအမူဒါသုးသုန့ၣ်, အဝဲတဲဖျါထီၣ်ဝဲဒၣ်ကန့ၣ်ဝံၤဘျီန့ၣ် မ့မ့ၢ်လၢအဝၤဃီန့ၣ် တဲဝဲဒၣ်သးတသ့ၣ်ညါဘၣ်, သးမၤတၢ်မၤတခါအံၤန့ၣ်, ဒီးဘၣ်ဆၣ်နာ်က့ၤလၢခံသးသ့ၣ်ညါက့ၤဘျီန့ၣ်ဒီး တဲဝဲဒၣ် ဘၣ်တၢ်နီတမံၤဘၣ်, တဲဝဲမ့မ့ၢ်လၢသးမၤတၢ်ဘၣ်သးဒ်န့ၣ်ဃီဒီး သးတဘၣ်သးတြီက့ၤဘၣ် တဲဝဲ အလၢလီၤတံၢ်လီၤ, မတၤမးတဘၣ်သးတြီဘၣ်တၢ်တခါအံၤ, နၤဂ့ၤယၤဂ့ၤ, အိၣ်တခါလီၤလၢကနံၤထီၣ်ကမှံကမှံလၢ်လၢသးပူၤ, တုၤမ့ၢ်လၢတၢ်ဂ့ၢ်တၢ်ကျိၤတခါန့ၣ်ဒီး ဟးထီၣ်ဟူထီၣ်သါလီၤဝဲဒၣ်လၢ social media အပူၤဘျီန့ၣ်ဒီး ပှၤလဲၤသံကွၢ်သံဒိးမးတၢ်မုၣ်ပှၢ်တဂၤအံၤ ပြးပြးပြးကလး ဒီးအၢၣ်လီၤဝဲဒၣ်ကစီဒီတဲဝဲဒၣ်မ့ၢ် သးအိၣ်ဒီးသးတၢ်တီဒ်န့ၣ်စဲဃဲၤ, သးကဃုန့ၢ်သးဝၤအမါဖိသၣ်သၢဂၤန့ၣ်လီၤ တဲဝဲဒၣ်. ပာ်ပနီၣ်ဃာ်ဝဲဒၣ်ဒီးအသးနံၣ်သ့ၣ်တဖၣ်မိၢ်မိၢ်နီၢ်နီၢ်, ကဘၣ်မ့ၢ်ပှၤလၢ ခုက့ၤ ဖံးတၢ်မၤတၢ်ကဲက့ၤ, တုၤမ့ၢ်လၢတၢ်ဂ့ၢ်တၢ်ကျိၤဟးထီၣ်ဘျီန့ၣ် တနံၤညါအံၤခီန့ၣ်ဒီး တဂီၤညါအံၤတၢ်ကစီၣ် ယဟံးန့ၢ်ဝဲဒၣ်လၢ ช่องเจ็ดสี အတၢ်ကစီၣ်တဘျီကဒီး CH7 channel အဝဲဒၣ်တၢ်ကစီၣ်တခါအံၤန့ၣ် ကွဲးလီၤဝဲခိၣ်တီတဲဝဲဒၣ် เมียหลวงประกาศรับสมัครเมียน้อยสามคนให้สามี พร้อมมีเงินเดือนให้ ล่าสุดปิดรับสมัครแล้ว တဲဝဲဒၣ်လၢမါသးပှၢ်တဂၤ ဟးဃုန့ၢ်ဝဲဒၣ်အဝၤအမါဖိသၣ်သၢဂၤ ကဟ့ၣ်ဃုာ်ဝဲဒၣ်ဒီးစ့လါန့ၣ် ခဲခါအံၤန့ၣ် တဲဝဲဒၣ် အတၢ်ဟးဃုန့ၢ်ဝဲဒၣ် အဝၤအမါဖိသၣ်သၢဂၤန့ၣ် ပံးဃာ်ဝဲဒၣ်လံ. ခီပညီပံးဃာ်ဝဲဒၣ်န့ၣ် ဒုးလီၤတံၢ်လီၤ. ခီပညီန့ၣ် အတၢ်န့ၣ်ကဘၣ်ကဲထီၣ်ပာ်ထီန့ၢ်အီၤလံ လၢပှဲၤလံ ဒ်သိးဒၣ်တၢ်ဘၣ်သးလီၤတံၢ်လီၤ တၢ်ကဘၣ်မၤသးဒ်န့ၣ် ချ့ဒူၣ်ချ့ဒံးပှၤရၤဧၢ တၢ်တခါအံၤ ပှၤပိာ်မုၣ်ဒ်အံၤဒုးအိၣ်တနီၤဘၣ် တမ့ၢ်ပတဲဆါလိာ်သးဘၣ်. သ့ၣ်ညါပှၤမၤအိၣ်လီၤ ကဲလံ အဲၣ်ကဲလီၤ ယၤန့ၣ်ဘၣ်နီၤ. အဃိသတးဒီးန့ၣ်ဒီး တဲဝဲဒၣ်အတၢ်တူၢ်လိာ်န့ၣ် ခဲခါအံၤန့ၣ် ပံးဃာ်ဝဲဒၣ်ဝံၤလံ. ကဲတၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ ဖဲလါထီၣ် 2 သီ ဖဲမဟါတနံၤန့ၣ် 2 8 2022 န့ၣ်ဒီး ကဲဝဲဒၣ်တၢ်ကစီၣ်လၢ social media အပူၤ ပာ်ဖျါထီၣ်ဝဲဒၣ် လၢမါတဂၤ ကဃုန့ၢ်ဝဲဒၣ်အဝၤအမါဖိသၣ်အါထီၣ်ဒံး အဃိသတးဒီးန့ၣ်ဒီး ကဲမးတၢ်ဂ့ၢ်တၢ်ကျိၤလၢပှၤတဲသကိးဝဲဒၣ်ပြးပြးပြးကလး တုၤမ့ၢ်လၢတဲဝဲဒၣ်အဝဲ အ post လီၤဝဲဒၣ်ဒ်န့ၣ်ဘျီန့ၣ်ဒီး တၢ်ကစီၣ်တၢ်ဂ့ၢ်တၢ်ကျိၤတခါအံၤန့ၣ်ဒီး ဘၣ်တၢ်လူၤဃုဖး ဘၣ်တၢ်လူၤဃုကွၢ်ဝဲဒၣ်န့ၣ်ဒုးတစှၤဘၣ်တဲဝဲဒၣ် ပှၤစ့ၣ်ဝ့ၤစါ လၢပယီၤကျိာ်န့ၣ် မ့ၢ်တၢ်ကစီၣ်တခါလၢထုးန့ၢ်ဝဲဒၣ် ပှၤသူၣ်ပှၤသးန့ၣ်လီၤ. အဃိသတးဒီးန့ၣ် တဲဝဲဒၣ်ဖဲအဝဲပာ်ဖျါထီၣ်ဝဲဒၣ်ဝံၤအလီၢ်ခံဘျီန့ၣ်ဒီး အဝဲဟဲ post လီၤကဒီးဝဲဒၣ်တဘျီဖဲမဟါတနံၤ post လီၤဝဲဒၣ်တဘျီဖဲမဟါတနံၤန့ၣ် တဲဝဲဒၣ်ဒ်အံၤ, သးဒိးန့ၢ်ဘၣ် သးဝၤအမါဖိသၣ်လံ တဲဝဲဒၣ်. ဝံၤဘျီန့ၣ် တဲဝဲ တၢ်ဆၢကတီၢ်မ့ၢ်ဘၣ်တဘျီန့ၣ် သးကပာ်ဖျါထီၣ် သးဝၤအမါဖိသၣ်တဂၤအံၤ, ဒီးတဲဝဲဒၣ် မ့ၢ်စ့ၢ်ကီးဝဲဒၣ် မုၣ်ပိာ်မုၣ်တဂၤ လၢအဒိၣ်တၢ်ဂ့ၤမး တဲဝဲဒၣ်ဒ်န့ၣ်, ယိၤကွဲးဝဲဒၣ်ဒ်အံၤ ซึ่งเป็นหญิงสาวหน้าตาดีคนหนึ่ง တဲဝဲဒၣ်မ့ၢ်ပိာ်မုၣ်လၢအဒိၣ်တၢ်ဂ့ၤတဂၤလီၤ လၢတၢ်ကဟဲအိၣ်ဒီးသး တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး သးကကွဲမုာ်အီၤဖဲဒူၣ်ဖိထၢဖိ အတၢ်ကမၤ party ခီပညီကအီၣ်သကိးအီသကိး တၢ်ဝံၣ်တၢ်ဆၢ သးကကွဲဃုာ်ဒီးတၢ်တဂၤအံၤစ့ၢ်ကီးန့ၣ်လီၤ. ဝံၤဘျီန့ၣ်ဒီးတဲဝဲဒၣ်လၢ တုၤမ့ၢ်လၢတဲသကိးတၢ်ဝံၤဘျီန့ၣ် တိခိၣ်န့ၣ် နၢ်ပၢၢ်ကမၣ်လိာ်သးတစဲးဖိ တဲဝဲဒၣ်ဒီးတၢ်ပိာ်မုၣ်တဂၤအံၤန့ၣ်, နၢ်ပၢၢ်ကမၣ်လိာ်သးတစဲး, ဘူးတတူၢ်လိာ်ဝဲဒၣ်ဘၣ်ခီ ဘၣ်ဆၣ်နာ်က့ဒီးတုၤမ့ၢ်လၢကိးထံၣ်ဝဲဒၣ်တၢ်ပိာ်မုၣ်တဂၤအံၤ လၢကဟဲကဲဝဲဒၣ်အဝၤအမါဖိသၣ်န့ၣ် ကိးထံၣ်ဝဲဒၣ်ဝံၤဘျီန့ၣ် ဟဲတုၤန့ၣ်ဒီးတဲတကံၢ်တဲသကိးတၢ်, တၢ်ထံၣ်ခံခီခံကပၤလၢာ်န့ၣ် လီၤပလိာ်လိာ်သးန့ၣ်လီၤ. အဃိသတးဒီးန့ၣ် လၢအဝဲဒၣ်လၢ TikTok အပူၤ မၤသးပှၢ်တဂၤန့ၣ် post လီၤဝဲဒၣ်လၢ TikTok အပူၤန့ၣ်ဒီး သၢဂၤန့ၣ် အဲၣ်လီၤကွံလိာ်သး, အဲၣ်လီၤကွံလိာ်သး ဖီၣ်ဟုဖီၣ်လၢာ်လိာ်သး တဲဝဲဒၣ် နၢမူနၢဆၢလီၤမးအသးန့ၣ်လီၤ တဲဝဲဒၣ်ဒ်န့ၣ်. မ့ၢ်ကနၢၤဝဲဒၣ်ဒ်လဲၣ်ဒုးတဲတဘၣ်ဘၣ် မ့မ့ၢ်ယဲဒၣ် TikTok ဒီးယတထံၣ်ဘၣ်, ခီဖျိလၢအကဲတၢ်ကစီၣ်တခါအဃိသတးဒီး ယဘၣ်သးဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. ကဲ မ့ၢ်တုၤလၢတၢ်ဂ့ၢ်တၢ်ကျိၤဟူထီၣ်သါလီၤဘျီန့ၣ် လၢပှၤမၤတၢ်ကစီၣ်သ့ၣ်တဖၣ် ထိၣ်ဖှံးဖိသ့ၣ်တဖၣ် ထိၣ်မတၤဒ်လဲၣ်, ထိၣ်ကးခဲကီး ထိၣ်မတၤဒ်လဲၣ် ဆှၢတၢ်ကစီၣ်န့ၣ် တဲဝဲဒၣ်ပှၤမၤတၢ်ကစီၣ်သ့ၣ်တဖၣ်န့ၣ် လဲၤသကိးမးလၢ အဝဲဒၣ်တၢ်မုၣ်ပှၢ်ဒီးတၢ်ဖုပှၢ်တဂၤအံၤ အတၢ်မၤလီၢ် လၢအ company ပှၤမၤတၢ်ကစီၣ်န့ၣ် လဲၤတခါတကးဘၣ် လဲၤတဘျုးခါညါတဲဝဲဒၣ်, လဲၤတုၤဝဲဒၣ်ဝံၤဘျီန့ၣ်ဒီး လဲၤသံကွၢ်သံဒိးဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ် လဲၤ interview ဝဲ ဒိးန့ၢ်ဝဲဒၣ်တၢ်ဂီၤမူဝံၤဘျီန့ၣ်ဒီး အဝဲဒၣ် သံကွၢ်ဝဲဒၣ် တဲဝဲ အဝဲမ့ၢ်ကိးလၢမါဖိသၣ်ဒီး ကဘၣ်ဒိဆါတလၢဧါ, တဲဝဲဒၣ်နမါလၢအသီတဂၤန့ၣ်မး မ့ၢ်ပဘၣ်သးထံၣ်အမဲာ်သၣ် မ့ၢ်ကသ့စ့ၢ်ကီးဧါ, ဘၣ်ဝဲဒၣ်ဖဲလၢတဲဝဲဒၣ်မါလၢအသီတဂၤန့ၣ်ဒီး အလဲၤထီၣ်လၢတၢ်ချၢအဃိသတးဒီး ပှၤမၤတၢ်ကစီၣ်သ့ၣ်တဖၣ်န့ၣ် တထံၣ်ဘၣ်ဝဲဒၣ်ဘၣ်န့ၣ်လီၤ. ဝံၤဘျီန့ၣ်ဒီး လၢမၤသးပှၢ်ခီန့ၣ်ဒီး ပာ်ဖျါထီၣ်ကဒီးဝဲဒၣ် ဘၣ်ဃးလိာ်သးဒီးမါလၢအသီတဂၤအံၤ အဂ့ၢ်အကျိၤ တဲဝဲဒၣ် တၢ်ပိာ်မုၣ်တဂၤဒီး တမ့ၢ်ပှၤညါဘီၣ်လၢၤက့ဘၣ်နီၤ, အသးအိၣ်ဝဲဒၣ် 33 နံၣ်လံ, အိၣ်ဝဲဒၣ်လၢကိးဝဲဒၣ်လၢ เพชรบูรณ์ တဲဝဲဒၣ်ဒ်န့ၣ်, တဲတကံၢ်တဲတကိးတၢ် ဝံၤလံ, တိခိၣ်န့ၣ်ဒုးတဲဝဲ အတလိၤဒီးသးသးဒိၣ်ဒိၣ်ဘၣ်, အခီပညီသးတၢ်ဘၣ်သးန့ၣ်တမျိုး, သးတၢ်ပာ်လီၤဃာ်မး, သးပာ်လီၤဃာ်အတၢ် ပကတဲဒ်လဲၣ် အတၢ်ဘျၢသ့ၣ်တဖၣ်န့ၣ်တမျိုး, ဒီးတၢ်ပိာ်မုၣ်တဂၤအံၤဒီး အမၤသး အဟဲထံၣ်လိာ်သးဒီးသးန့ၣ်ဒီး အတၢ်ဘျၢတလိၤလိာ်သးဘၣ်, တလိၤလိာ်သးဘၣ်အဃိသတးဒီးန့ၣ်ဒီး တဘၣ်ဒုးတဘၣ်သးသးတထံၣ်ဃီဘၣ်, ဘၣ်ဆၣ်နာ်က့ဒီး တုၤမ့ၢ်လၢတဲတကံၢ်တဲတကိးတၢ်ဝံၤဘျီန့ၣ်ဒီး ကဲထီၣ်မုာ်တၢ်တခါအံၤ, တဲတကံၢ်တဲတကိးတၢ်နူၤပၢၢ်နၢ်ပၢၢ်လိာ်သးဝံၤဘျီန့ၣ်ဒီး အဝဲဒၣ် အၢၣ်လီၤတူၢ်လိာ်ဝဲဒၣ်သ့ကိးကပၤဒဲး, လၢမၤသးပှၢ်ဒီးအၢၣ်လီၤတူၢ်လိာ်သ့, လၢမါသီတဂၤဒီးအၢၣ်လီၤတူၢ်လိာ်ဝဲဒၣ်သ့, လၢကအိၣ်သကိးဝဲဒၣ် တဲဝဲဒၣ် မါခံဂၤဒီးဝၤတဂၤအတၢ်အိၣ်မူန့ၣ်လီၤ. အတၢ်န့ၣ်ဒီး တိခိၣ်န့ၣ်ဃုဝဲဒၣ်သၢဂၤနၤဧၢ, ကတၢၢ်ကတၢၢ်န့ၣ်ဒီး တဲဝဲဒၣ်မၤက့ၤဝဲဒၣ်ထဲတဂၤလီၤ. တိခိၣ်န့ၣ်ဃုဝဲဒၣ်သၢဂၤ, ဝံၤဘျီန့ၣ်ဒီး တဲဝဲဒၣ်လၢ ခီနီၤ တဲဝဲဒၣ် ใช้ชีวิตครอบครัว ซึ่งฝ่ายหญิง หลังจากเดินทางมาหาก็ไม่ได้เดินทางกลับทันที အဝဲကိးထံၣ်ဝဲဒၣ် တၢ်ပိာ်မုၣ် 33 နံၣ်တဂၤအံၤန့ၣ် တုၤမ့ၢ်လၢတၢ်ဟဲဟးအိၣ်သးဝံၤဘျီ တဲတကံၢ်တဲတကိးတၢ် လိၤနုာ်လိၤနါဝံၤဘျီန့ၣ်ဒီး တကရီက့ၤဘၣ် တဲဝဲဒၣ် တၢ်အိၣ်ဝဲဒၣ်ဖဲသးဒၢးန့ၣ်လီၤ. တဲတကံၢ်တဲတကိးက့ၤတၢ် ဝံၤဘျီန့ၣ်ဒီး မ့မ့ၢ်လၢအဝဲအမါခီန့ၣ် အတၢ်ပာ်ဖျါတဲဝဲဒၣ်တိခိၣ်န့ၣ် သးတီၢ်ပာ်လၢသးကဃုန့ၢ်သးဝၤမါဖိသၣ်တပျၢ်ဃီန့ၣ် သၢဂၤပြး, ဘၣ်ဆၣ်နာ်က့ဒီး တုၤမ့ၢ်လၢတဲတကိးဘၣ်တၢ်ဒၢတၢ်တဂၤအံၤဘျီန့ၣ်ဒီး တဲဝဲဒၣ်လၢ အဆီတလဲက့ၤဝဲဒၣ်, ဆီတလဲက့ၤဝဲဒၣ်ဝံၤဘျီန့ၣ်ဒီး ကအိၣ်သကိးကမၤက့ၤဝဲဒၣ်ထဲတၢ်ပိာ်မုၣ်တဂၤအံၤထဲတဂၤလီၤ. တဃုအါထီၣ်ဝဲဒၣ်ဆူမဲာ်ညါခံဂၤလၢၤဘၣ်န့ၣ်လီၤ. မ့မ့ၢ်လၢအဝၤဃီန့ၣ်ဒီး အဝဲတပာ်ဖျါထီၣ်တၢ်ထီထီဘၣ်နီၤ, စံးဝဲဒၣ်ဒ်အံၤ, တုၤမ့ၢ်လၢတဲတကံၢ်တဲတကိးတၢ်ဝံၤဘျီ ဒ်သိးဒီးသးမါအတၢ်ဘၣ်သးအသိးန့ၣ်ဒီး အဝဲဒၣ်သးဝဲန့ၣ်ဒုးသးတတြီတၢ်နီတမံၤဘၣ် တဲဝဲဒၣ်ဒ်န့ၣ်. အဃိသတးဒီးခါခါအံၤန့ၣ်ဒီး တဲဝဲမ့မ့ၢ်လၢသးတကပၤဃီန့ၣ်ဒီး သးမူဒါကဘၣ်အါထီၣ်ကဒီးဝဲတခါ, နီၢ်ကီၢ်ဒုးတခါတကးဘၣ်အံၤ ဆိကမိၣ်သးနီၤ, မူဒါကဘၣ်အါထီၣ်တဘျုးခါနီၢ်ကီၢ်, နကဘၣ်မၤ အဝဲဒၣ်နမူနဒါလၢလီၢ်မံခိၣ်က့ၤ, နဘၣ်မၤနမူနဒါလၢ တၢ်ဃုကျိၣ်ဃုစ့အါထီၣ်က့ၤနီၤ, ဘၣ်မတၤလဲၣ်န့ၣ်ဒီး တၢ်ဟဲအါထီၣ်ကဒီးတဂၤ လၢနဒူၣ်ပူၤထၢပူၤ, ဝံၤဘျီန့ၣ်ဒီး တဲဝဲဒၣ်လၢသးဝဲနီၤ ဒ်သးမ့ၢ်ဟံၣ်ခိၣ်အဃိသတးဒီးန့ၣ်ဒီး သးကကွၢ်ထွဲနီၤ ခံဂၤလၢန့ၣ် ကကနၤနၤလီၤ တဲဝဲဒၣ်, ကလဲၤဟးဂုာ်အီၤ မ့ၢ်လဲၤဟးဒီး ပကလဲၤဟးသၢဂၤ တဲဝဲဒၣ်, ပမ့ၢ်အိၣ်ဒီးပကအိၣ်သၢဂၤ, ပကအိၣ်ဃုာ်ဆိဃုာ်ဝဲဒၣ် လၢတၢ်အဲၣ်တၢ်ကွံ တဲဝဲဒၣ်ဒ်န့ၣ်, မ့မ့ၢ်လၢသးမါလၢအသီစဲးဆူးတဂၤအံၤဒုး တဲဝဲဒၣ်လၢအဝဲတကတီၤပာ်သးဒံးဘၣ်လၢကထံၣ်လိာ်သးဒီးပှၤမၤတၢ်ကစီၣ်, တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ယိၤတဲဝဲဒၣ်လၢ ยังไม่พร้อมที่จะเจอนักข่าว တကတီၢ်အခီပညီန့ၣ် ဘၣ်သးထံၣ်လိာ်သးဒီးပှၤမၤတၢ်ကစီၣ်သ့ၣ်တဖၣ်ဒံးဘၣ်န့ၣ်လီၤ. အဝဲန့ၣ် မါလၢအသီတဂၤအတၢ်ပာ်ဖျါပာ်ဖျါဝဲဒၣ်ဒ်န့ၣ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်ဝဲဒၣ်သး လၢယိၤကီၢ်တခါ တၢ်လၢတၢ်လီၤတိၢ်တၢ်လီၤဆီကမံၤအိၣ်ထီၣ်ကွ့ၢ်ကွ့ၢ်လဲၣ်, မါခံဂၤဒီးဝၤတဂၤ, ဒီးဝၤတဂၤတဲဝဲဒၣ်တတြီဝဲဒၣ်ဘၣ်, နၤဂ့ၤယၤဂ့ၤဒုးဆိကမိၣ်သးလၢပှၤတဘၣ်သးတြီဘၣ်, ဘၣ်ဃးဒီးတၢ်ဂ့ၢ်ကယၤန့ၣ် ဘၣ်ဆၣ်နာ်က့ မ့ၢ်ဘၣ်ကွၢ်ကဒါက့ၤလၢ လၢနီၢ်သးတကပၤဒုး အလိၤဒုးအတလိၤဒိၣ်ဒိၣ်ဘၣ်နီၤ, ဘၣ်ဆၣ်နာ်က့ဒီး အဝဲအံၤမ့ၢ်ဝဲဒၣ်တၢ်ကစီၣ်လၢ ကဲထီၣ်ဝဲဒၣ်အသး ဒီးအမံၤဒိၣ်ဒိၣ်မးတၢ်ကစီၣ်တခါအံၤနီၤ, ဖဲမဟါတဟါန့ၣ်, အဃိသတးဒီးန့ၣ်ဒီး ဒုးသ့ၣ်ညါ တမူတကိးသ့ၣ်တဖၣ်စ့ၢ်ကီးနီၤ, ဟံးန့ၢ်ဒီးဟဲက့ၤကတိၤကျိာ်ထံန့ၢ်က့ၤ ဒီပုၢ်ဒီဝဲၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒုးသ့ၣ်ညါ ဒီပုၢ်ဒီဝဲၢ်သ့ၣ်တဖၣ်ထဲအံၤလီၤ. တၢ်ဘျုး.